နံၤလၢအဂ့ၤကိးဂၤဒဲး, မ်ယွၤဒီးယ့ၣ်ၡူးခရံာ် အဘျုးထူးဖှိၣ်တီၤ ကလီၤဘၣ်လၢသုလိၤ ပဝဲကိးဂၤဒဲးအလိၤ ထူးထူးတီၤတီၤန့ၣ်တက့ၢ်. ဆိန့ၣ်စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး, ဒီးစံးဘျုးဘၣ် ပှၤဘၣ်မူဘၣ်ဒါ လၢဟ့ၣ်ပှၤတၢ်ခွဲးတၢ်ယာ်လၢနၣ်ရံၣ်ခဲအံၤဖဲအံၤန့ၣ်လီၤ. တနံၤအံၤ ပကမၤလိသကိးကစၢ်ယွၤအကလုၢ်ကထါ လၢတၢ်ဂ့ၢ်ခိၣ်တီ လၢယဃုထၢထီၣ်အီၤန့ၣ် မ့ၢ်ဝဲဒၣ်တၢ်မနုၤန့ၣ် သွံၣ်လၢအတၢ်ဒဲးဘးတအိၣ်, သွံၣ်လၢအတၢ်ဒဲးဘးတအိၣ်, innocent blood. ယဒိးသန့ၤအီၤလၢလံာ်စီဆှံခံတီၤန့ၣ်လီၤ. တၢတီၤန့ၣ် ဖျါဖဲလံာ် 1 မိၤၡ့ အဆၢဒိၣ် 21 အဆၢဖိ 17 နီၤ. လံာ် 1 မိၤၡ့ အဆၢဒိၣ် 21 အဆၢဖိ 17, ဒီးယွၤကနၣ်ဖိသၣ်ကလုၢ်, ဒီးယွၤအကလူး ကိးလီၤလၢမူခိၣ်ဆူနီၢ်ဟၤကၣ်, ဒီးစံးဘၣ်အီၤ, နီၢ်ဟၤကၣ်ဧၢ, မ့ၢ်နဘၣ်မနုၤတမံၤလဲၣ်. ဘၣ်ယိၣ်တဂ့ၤ. အဂ့ၢ်ဒ်အံၤ, ယွၤကနၣ်လံဖိသၣ်ကလုၢ် ဖဲအအိၣ်အလီၢ်န့ၣ်လံ. ခံတီၤတတီၤန့ၣ် လံာ်ဧ့ၤဘြံၤအဆၢဒိၣ် 9 အဆၢဖိ 14, လံာ်ဧ့ၤဘြံၤအဆၢဒိၣ် 9 အဆၢဖိ 14, ခရံာ်လၢအပာ်ထီၣ်အသး တသံၣ်သူတမီၢ်ကျၢ် လၢသးအထူအယိာ်အပူၤ လၢယွၤအမဲာ်ညါအသွံၣ်န့ၣ် ကမၤစီဆှံပသး လၢအသ့ၣ်ညါဒၣ်တၢ်လၢတၢ်မၤအသံ, ဒ်သိးပကမၤယွၤလၢအမူဝဲအတၢ်မၤဂ့ၤန့ၢ်ဒိၣ်န့ၢ်အန့ၣ်တက့ၢ် စံးဒိၣ်လဲၣ်. ပကမၤလိသကိးလၢလံာ်စီဆှံအလီၢ်လံၤန့ၣ် ဘၣ်ဃးလၢသွံၣ်လၢအတၢ်ဒဲးဘးတအိၣ်, သွံၣ်လၢအတၢ်ကမၣ်တအိၣ်. ပှၤတၢတဂၤန့ၣ်မ့ၢ်ဝဲဒၣ် စီၤဟ့းဘ့လးအသွံၣ်န့ၣ်လီၤ. ပကထံၣ်ဘၣ်လၢလံာ် 1 မိၤၡ့ အဆၢဒိၣ် 4 အဆၢဖိ 9, 10 န့ၣ် ပာ်ဖျါထီၣ်ဒ်လဲၣ်န့ၣ်, ဒီးယွၤစံးဘၣ်စီၤကၤယံး, နပုၢ်စီၤဟ့းဘ့လးန့ၣ်အိၣ်ဖဲလဲၣ်. ဒီးအဝဲဒၣ်စံး, ယတသ့ၣ်ညါဘၣ်. ယမ့ၢ်ပှၤကွၢ်ယပုၢ်ယဲဧါ. ဒီးအဝဲဒၣ်စံး, နမၤတၢ်မနုၤလဲၣ်. နပုၢ်အသွံၣ်အသီၣ်ကိးထီၣ်ယၤလၢဟီၣ်ခိၣ်လာ်လီၤ. အဝဲပသ့ၣ်ညါလီၤ. ဒီပုၢ်ဝဲၢ်ခံဂၤ လဲၤလုၢ်ထီၣ်တၢ်, တဂၤန့ၣ်လုၢ်ထီၣ်ဝဲ အဂ့ၤကတၢၢ်, အဂၤတဂၤန့ၣ်လုၢ်ထီၣ်ဝဲဒၣ်ဂ့ၤန့ၢ်အဝဲန့ၣ်ဒံး. ဒီးလၢတၢ်ဝဲအံၤအဖီခိၣ်န့ၣ် ဒီပုၢ်ဝဲၢ်ခံဂၤ အသးတလီၤဃူကီၢ်လီၤပလိာ်ဘၣ်. လၢလီၢ်ခံကတၢၢ်န့ၣ် အဝဲၢ်န့ၣ် မၤသံကွံာ်ဝဲဒၣ်အပုၢ်, ဒီးဖဲန့ၣ်ကစၢ်ယွၤသံကွၢ်အီၤ, ဒီးတဲဝဲဒၣ်, ယမ့ၢ်ပှၤကွၢ်ယပုၢ်ယဲဧါ. တၢ်ဖဲတမံၤအီၤန့ၣ်န့ၣ် လၢယဂီၢ်န့ၣ်တၢ်မနုၤလဲၣ်န့ၣ် သွံၣ်လၢအတၢ်ကမၣ်တအိၣ်, သွံၣ်လၢအတၢ်ဒဲးဘးတအိၣ်န့ၣ် အတၢ်ကိးသတြီထီၣ်န့ၣ် ကစၢ်ယွၤနၢ်ဟူဝဲဒၣ်. အဝဲပထံၣ်ဘၣ်လၢလံာ်စီဆှံတတီၤအံၤအပူၤန့ၣ်လီၤ. ဒီးခံမံၤတမံၤအီၤန့ၣ်န့ၣ် ခံတီၤတတီၤန့ၣ် ပှၤအသီတဂၤ လၢပကမၤလိအမ့ၢ်မတၤလဲၣ်န့ၣ် စီၤယံၡမၤအ့လးအသွံၣ်လီၤ. မ့ၢ်ကဒ်သိးပဖးဖျါထီၣ်တ့ၢ်အသိးလီၤ. လံာ် 1 မိၤၡ့အဆၢဒိၣ် 21 အဆၢဖိ 17 န့ၣ် တၢ်မၤအသးလၢနီၢ်ဟၤကၣ် ဒီးအဖိန့ၣ် ဘၣ်ဟးထီၣ်ကွံာ်လၢဟံၣ်, ဒီးလဲၤဝဲဒၣ်လၢပှၢ်မုၢ်ကနၢအပူၤလီၤ. ဖဲန့ၣ်အဆၢကတီၢ်န့ၣ်တၢ်ကိၢ်, ဒီးဖိသၣ်ဝဲန့ၣ်န့ၣ် ဟီၣ်ဟ့သး, ဒီးအမိၢ်န့ၣ်ကွၢ်ဝဲတလီၤဘၣ်နီၤ, ဒီးအမိၢ်န့ၣ်ပာ်အီၤလၢတၢ်လီၢ်တတီၤ ဒီးလဲၤဆူညါန့ၣ်လီၤ. မၤသးဒီးအဖိတဂၤအံၤန့ၣ် တဘျီညါအံၤလၢအဂီၢ်န့ၣ် မၤသးတၢ်မုၢ်လၢ်တအိၣ်လၢၤဘၣ်နီၤ. လၢတၢ်လဲၤတဘျီညါအံၤ တၢ်ကွၢ်ဆၢၣ်မဲာ်တဘျီညါအံၤန့ၣ် အဖိတဂၤကသံအဝဲအံၤန့ၣ် အဝဲန့ၣ် ကွၢ်ဝဲတကဲဘၣ်, ကွၢ်ဝဲတလီၤဘၣ်. အဃိသတးန့ၣ် ပာ်တ့ၢ်အဖိတတီၤဒီး လဲၤဝဲဆူညါန့ၣ်လီၤ. သနာ်က့န့ၣ် တၢ်ဝဲန့ၣ်န့ၣ် လၢအကပိာ်ကပၤန့ၣ် မတၤမးတအိၣ်နီတဂၤဘၣ်. သနာ်က့န့ၣ် ပှၤလၢအထံၣ်အီၤအိၣ် အဝဲန့ၣ်မ့ၢ်မတၤလဲၣ်န့ၣ် ကစၢ်ယွၤ, အဝဲဒၣ်ဒီးအဝဲဒၣ်တသံတဝးဘၣ်. နာ်က့န့ၣ် တၢ်ဖဲတမံၤန့ၣ် သွံၣ်, ဖိသၣ်အသွံၣ် တၢ်မၤအသးတဘျီညါအံၤန့ၣ် ဖိတဂၤအံၤန့ၣ် အတၢ်ကမၣ်တအိၣ်နီတမံၤဘၣ်. အဃိသတးန့ၣ် သွံၣ်လၢအတၢ်ဒဲးဘးတအိၣ် အတၢ်ကမၣ်တအိၣ်တမံၤအံၤန့ၣ် အတၢ်ကိးသတြီထီၣ် အတၢ်ဟီၣ်ဟ့သးဝဲအံၤန့ၣ် ကစၢ်ယွၤနၢ်ဟူဝဲဒၣ်, ကစၢ်ယွၤနၢ်ဟူဝဲဒၣ် ကစၢ်ယွၤတဲဘၣ်နီၢ်ဟၤကၣ် ဘၣ်ယိၣ်တဂ့ၤ, ယွၤကနၣ်လံဖိသၣ်ကလုၢ်ဖဲအလီၢ်န့ၣ်လံ. သးကစၢ်ယွၤလီၣ်ဖျါထီၣ်က့ၤသး လၢဖိသၣ်တဂၤအံၤအဂီၢ်, ဒီးဖိသၣ်တဂၤအံၤသးသမူပူၤဖျဲးဝဲဒၣ်န့ၣ်လီၤ. ပထံၣ်ဘၣ်စ့ၢ်ကီးလၢ လံာ်စီဆှံတတီၤအံၤ ပာ်ဖျါန့ၢ်ပှၤဒ်န့ၣ်အသိးန့ၣ်လီၤ. ဒီးပှၤသၢဂၤတဂၤ လၢ အဲၣ်ဒိးမၤလိန့ၣ် မ့ၢ်မတၤလဲၣ်န့ၣ် မ့ၢ်စီၤနၤဘိးအသွံၣ်လီၤ. ပထံၣ်ဘၣ်လၢ 1 စီၤပၤ အဆၢဒိၣ် 21, 1 စီၤပၤ အဆၢဒိၣ် 21 အပူၤန့ၣ် ပကထံၣ်ဘၣ်စီၤနၤဘိးအဂ့ၢ်လီၤ. စီၤနၤဘိး မ့ၢ်ပှၤတဂၤ လၢအိၣ်ဒီးအစပံးလီၢ် ထဲတတီၤဧိၤလီၤ. မ့ၢ်ဝဲဒၣ်မိၢ်ပၢ်ဖံဖုအတၢ်ဟ့ၣ်တ့ၢ်အီၤ တၢ်စုလီၢ်ခီၣ်ခိၣ်, တၢ်ဝဲန့ၣ်န့ၣ် စီၤပၤအီၤန့ၣ်န့ၣ် လီၤကီဝဲဒၣ် အစပံးလီၢ်ဝဲန့ၣ်, ဒီးမ့ၢ်သးတဲလၢအဖုၣ်န့ၣ် အဝဲဒၣ်တဆါန့ၢ်ဝဲဒၣ်ဘၣ်. တဲဒၣ်လၢအဝဲအံၤန့ၣ် မ့ၢ်ယမိၢ်ယပၢ် အတၢ်ဟ့ၣ်န့ၢ်သးယၤ တၢ်ထူးတၢ်တီၤအဃိသတးန့ၣ် ဆါအီၤတသ့ဘၣ်. ယဘၣ်ကၢဃာ်အီၤ ပၢဃာ်အီၤ ဂၢၤဃာ်အီၤလီၤ. သနာ်က့န့ၣ် ပှၤလၢ အိၣ်စိအိၣ်ကမီၤ လၢတၢ်ဆၢကတီၢ်အဝဲန့ၣ် ဒ်မ့ၢ်နီၢ်ပၤမုၣ်စီၤပၤ, လီၤလီၤဆီဆီနီၢ်ပၤမုၣ် နီၢ်အံၤစ့ဘ့လးန့ၣ် အဝဲကူၣ်ထီၣ်တၢ်ကူၣ် လၢအတဂ့ၤသ့ၣ်တဖၣ်, တၢ်သိၣ်တၢ်သီလၢအတအိၣ်, တၢ်ဘျၢလၢအတအိၣ်သ့ၣ်တဖၣ်န့ၣ် အဝဲထုးထီၣ်ဝဲဒၣ်, ဒီးထီထီၣ်ဝဲဒၣ်လၢ စီၤနၤဘိးအလိၤတခါဘၣ်တခါ. တၢ်ဝဲန့ၣ်န့ၣ် မ့ၢ်တၢ်တမံၤလၢ တအိၣ်လၢတၢ်သိၣ်တၢ်သီအပူၤဘၣ်. နာ်က့န့ၣ် အဝဲဃုဝဲဒၣ်ဒီးထီထီၣ်ဝဲဒၣ်လၢ စီၤနၤဘိးအလိၤတမံၤတမံၤတမံၤ လီၢ်ခံကတၢၢ်န့ၣ် တုၤဒၣ်လဲာ်လၢ ဃုထၢထီၣ်ဝဲဒၣ်ပှၤအုၣ်သးလၢအတမ့ၢ်တတီနီၤ, ပှၤအုၣ်သးလၢအကဘျံးကဘျၣ်သ့ၣ်တဖၣ်ဒီးကအုၣ်သးလၢအတမ့ၢ်တတီ လၢစီၤနၤဘိးအဂ့ၢ်ဝဲအံၤဒီးတုၤဒၣ်လဲာ်လၢ စီၤနၤဘိးန့ၣ်ဘၣ်တၢ်ကွံာ်သံအီၤလၢလၢၢ်. တၢ်သ့ၣ်တဖၣ်အံၤ မၤတ့ၢ်အသး, ပထံၣ်ဘၣ်လၢလံာ်စီဆှံအလီၢ်လံၤအပူၤ, ဒီးတၢ်ဝဲန့ၣ်မတၤသ့ၣ်ညါလဲၣ်န့ၣ် ကစၢ်ယွၤသ့ၣ်ညါဝဲဒၣ်. လၢလံာ် 1 စီၤပၤအဆၢဒိၣ် 21 အဆၢဖိ 19 အကတၢၢ်ပူၤတဲလဲၣ်န့ၣ် ယွၤစံးဒ်အံၤ, ဖဲအလီၢ်ပူၤလၢထွံၣ်တဖၣ် လ့ၣ်စီၤနၤဘိးအသွံၣ်န့ၣ်, ထွံၣ်တဖၣ်န့ၣ် ကလ့ၣ်နသွံၣ် နဝဲဒၣ်လဲာ်လီၤ. အဃိသတးတၢ်လၢယအဲၣ်ဒိးတဲဖဲတမံၤအံၤန့ၣ်န့ၣ်, တၢ်လၢပမၤ, တၢ်အၢတၢ်သီလၢဘၣ်တၢ်မၤဝဲအံၤန့ၣ်, လၢပှၤကညီအမဲာ်ညါဒ်တဖျါအီၤတဘျီဃီဘၣ်. သနာ်က့န့ၣ် ကစၢ်ယွၤထံၣ်ဝဲဒၣ်, အဃိသတးန့ၣ် သွံၣ်လၢအတၢ်ဒဲးဘးတအိၣ်သ့ၣ်တဖၣ်အံၤ, အတၢ်ကိးသတြီထီၣ်န့ၣ် ကစၢ်ယွၤနၢ်ဟူဝဲဒၣ်, ဒီးကစၢ်ယွၤဆၢထၢၣ်ဃုာ်, ဒီးသွံၣ်တကလုာ်အံၤန့ၣ် ပထံၣ်ဘၣ်လၢ လံာ်စီဆှံအပူၤပာ်ဖျါဝဲဒ်န့ၣ်အသိးန့ၣ်လီၤ. လၢလံာ်စီဆှံအသီတပူၤဒီးအိၣ်ဒၣ်, ပအဲၣ်ဒိးတဲကစၢ်ယ့ၣ်ၡူးခရံာ်အသွံၣ်လီၤ. ကစၢ်ယ့ၣ်ၡူးခရံာ်အသွံၣ်ဒီး ပတတဲအါအါလၢၤဘၣ်, ပသ့ၣ်ညါပှဲၤကိးဂၤဒဲးလီၤ. လံာ်ဧ့ၤဘြံၤအဆၢဒိၣ် 9 အဆၢဖိ 14 န့ၣ်, ကစၢ်ယ့ၣ်ၡူးခရံာ်အသွံၣ်န့ၣ် ကမၤစီဆှံပသး လၢအသ့ၣ်ညါဒၣ်တၢ်လၢတၢ်မၤသံအဃိ, ဒ်သိးပကမၤယွၤလၢအမူဝဲတဂၤ အမူဝဲအတၢ်မၤဂ့ၤန့ၣ်ဒိၣ်န့ၢ်အန့ၣ်တက့ၢ်. စံးဒိၣ်လဲၣ်. ဒီးလံာ်ဧ့ၤဘြံၤအဆၢဒိၣ် 9 အဆၢဖိ 22 အကတၢၢ်န့ၣ်, ဒ်တၢ်သိၣ်တၢ်သီအသိး တၢ်ခဲလၢာ်ဃၣ်ဃၣ်ဘၣ်တၢ်မၤကဆှီလၢတၢ်သွံၣ်လီၤ. ဒီးတၢ်သွံၣ်လူလီၤအသးတအိၣ်ဘၣ်ဒီး တၢ်ပျၢ်ကွံာ်တအိၣ်ဘၣ်. ကစၢ်ယ့ၣ်ၡူးခရံာ်အသွံၣ် မ့ၢ်တၢ်လၢဒုးထူၣ်ဖျဲးပှၤခဲလၢာ်န့ၣ်လီၤ. လၢတၢ်ဒုးဘၣ်ထွဲက့ၤဒီးတၢ်အိၣ်မူအဂ့ၢ်န့ၣ် မုၢ်မဆါတနံၤညါအံၤပထံၣ်ဘၣ် လၢပဖိပလံၤနီၤ ပဒီပုၢ်ဝဲၢ် ပမိၢ်ပပၢ် မ့တမ့ၢ်လၢသွံၣ်လၢထံနာ်က့န့ၣ် လၢပအိၣ်လၢထံတဘ့ၣ်ကီၢ်တဘ့ၣ်အံၤ အပူၤန့ၣ် ပထံၣ်ဘၣ်လၢ ပှၤလၢသွံၣ် လၢတၢ်ဒဲးဘးတအိၣ်သ့ၣ်တဖၣ်န့ၣ် ခဲအံၤန့ၣ် ဘၣ်တူၢ်ဘၣ်ခီၣ်ဘၣ်တၢ်အါမးနီၤ. အဃိသတးန့ၣ်လၢတၢ်ဆၢထၢၣ်က့ၤဒီးအဝဲသ့ၣ်န့ၣ် တၢ်ဒုးဘၣ်ထွဲက့ၤနီၤ ဒီးပတၢ်အိၣ်မူအဂ့ၢ်န့ၣ် မ့ၢ်တၢ်လၢအလိၣ်တမံၤလီၤ. ဒီးလၢတၢ်ဒုးဘၣ်ထွဲက့ၤဒီး ပတၢ်အိၣ်မူအဂ့ၢ်န့ၣ် လၢပကဆၢထၢၣ်တဃဲၤ ဃုာ်ဒီး ပှၤလၢအဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ လၢကစၢၢ်ခံကလိလိမ့ၢ်ဂ့ၤ, လၢဝ့ၢ်ခိၣ်ပျီပူၤမ့ၢ်ဂ့ၤ, လၢထံဆၢကီၢ်ဆၢ လၢထံဂၤကီၢ်ဂၤန့ၣ် တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤအိၣ်ဝဲဒၣ်နီၤ. အဃိသတးန့ၣ် ပမ့ၢ်ကွၢ်ကဒါက့ၤ လၢလံာ် 2 မိၤၡ့အဆၢဒိၣ် 17 အပူၤန့ၣ် အဆၢဖိ 8 တုၤလၢ 13 အပူၤဖဲန့ၣ်န့ၣ် ပကထံၣ်ဘၣ်ပှၤလွံၢ်ဖု ပှၤလွံၢ်ဖုန့ၣ် မ့ၢ်ပှၤဒ်လဲၣ်န့ၣ် ပှၤ တၢ်မၤအသးန့ၣ် လၢပထံၣ်ဘၣ်လၢ စီၤမိၤၡ့ဒီးစီၤယိၤၡူအတၢ်ပာ်ဖှိၣ်မၤသကိး အဝဲသ့ၣ်အတၢ်ဒုးတဘျီ လၢကလဲၤဒုးတၢ်ဒီး ပှၤအမၤလ့းဖိန့ၣ် ဖဲန့ၣ်အဆၢကတီၢ်န့ၣ် စီၤမိၤၡ့အီၤန့ၣ် မၤလိာ်ဝဲဒၣ်စီၤယိၤၡူ ခဲဂီၤကီၢ်န့ၣ် ယကဂဲၤဆၢထၢၣ်လၢတၢ်စိခိၣ်အဖီခိၣ် ဒီးအိၣ်ဒီးကစၢ်ယွၤအနီၣ်ထိးဘိ ဒ်န့ၣ်အသိး ယကယူၢ်ထီၣ်ယစု မ့မ့ၢ်စီၤယိၤၡူ ဒီးပှၤလၢအပိာ်အခံသ့ၣ်တဖၣ်န့ၣ် ကလဲၤလၢတၢ်မဲာ်ညါဒီးကဒုးတၢ် ဒီးပှၤအမၤလ့းဖိသ့ၣ်တဖၣ် ဒီးဒ်သိးအဝဲသ့ၣ်တဲပိာ်ဝဲအသိးန့ၣ် မုၢ်ဂၢၤထၢၣ်သၢန့ၣ် စီၤမိၤၡ့အဝဲလဲၤထီၣ်ဆူကစၢၢ်ဒီခိၣ် ဒီးပှၤလၢအပိာ်အခံန့ၣ်မ့ၢ်ဝဲဒၣ် စီၤအၤဟရိၣ်ဒီးစီၤဃူၣ် ဒီးမ့ၢ်သးတဲလၢအဖုၣ်န့ၣ် လၢတၢ်ဒုးတဘျီညါအံၤန့ၣ် စီၤမိၤၡ့ ဝံၢ်ထီၣ်စုအဆၢကတီၢ်န့ၣ်န့ၣ် စီၤယိၤၡူမၤနၢၤတၢ်လီၤ. နာ်က့နဝံၢ်ထီၣ်နစုယံာ်ယံာ် နဝံၢ်ထီၣ်တကဲဘၣ်နီၤ, အစုလီၤစၢ်လီၤ. ဖဲန့ၣ်အဆၢကတီၢ်န့ၣ် စီၤယိၤၡူ ဒီးအပှၤသ့ၣ်တဖၣ်န့ၣ် လီၤစၢ်ကွံာ်လၢ တၢ်ဒုးဒီးဘၣ်တၢ်မၤနၢၤအီၤ. ဖဲန့ၣ်အဆၢကတီၢ်န့ၣ် ပှၤလၢအပိာ်စီၤမိၤၡ့အခံ ဒ်အမ့ၢ် စီၤအၤဟရိၣ်ဒီးစီၤဃူၣ်န့ၣ် အဝဲဟံးန့ၢ်ဝဲဒၣ်လၢၢ်တဖျၢၣ် ဒီးပာ်လီၤဝဲဒၣ် ဒီးမၢဝဲဒၣ် စီၤမိၤၡ့ဆ့ၣ်နီၤလၢလၢၢ်ဝဲန့ၣ်အဖီခိၣ်, ဒီးဒ်သိးအစုဝဲန့ၣ်သုတလီၤအဂီၢ်န့ၣ် အဝဲသ့ၣ်ခံဂၤန့ၣ် ဖီၣ်ထီၣ်ဃာ်န့ၢ်ဝဲ မ့တမ့ၢ်ကယီၣ်ထီၣ်ဃာ်န့ၢ်တဂၤတကပၤ ဒ်သိးအစုဝဲန့ၣ်သုတလီၤ, ဒီးတကးဒံးဘၣ်တဘျီဃီန့ၣ် စီၤယိၤၡူ သုတလီၤစၢ်လၢတၢ်ဒုးဒီးကမၤနၢၤတၢ်အဂီၢ်, ဖဲန့ၣ်ပထံၣ်ဘၣ်ပှၤလွံၢ်ဖု, ပှၤလွံၢ်ဖုဝဲန့ၣ်န့ၣ် အဝဲသ့ၣ်န့ၣ် တပာ်ဒ့ၣ်ပာ်ကမၣ်လီၤအသးဘၣ်, မ့တမ့ၢ် မ့မ့ၢ်တခီန့ၣ် ဒိကနၣ်လီၤအသး, ဒီးမၤစၢၤလိာ်အသး, အိၣ်ဒီးတၢ်ဘၣ်ထွဲတုၤအိၣ်လိာ်သးလၢအဂ့ၤ အဝဲသ့ၣ်မၤဝဲအဂ့ၤကတၢၢ်လီၤ. လၢမၤဝဲအဂ့ၤကတၢၢ်အဃိသတးန့ၣ် လၢတၢ်ဘၣ်ကွၢ်ဆၢၣ်မဲာ်တဘျီညါအံၤနီၤ တၢ်ဒုးတဘျီညါအံၤ အဝဲသ့ၣ်န့ၣ် မၤနၢၤတၢ်လီၤတံၢ်လီၤဆဲးလီၤ. ဖဲလၢပက့ၤကွၢ်ကဒါက့ၤဒ်အဆၢကတီၢ်န့ၣ် ပဝဲပတဲလၢပဆၢထၢၣ် ပှၤလၢအဘၣ်တူၢ်ဘၣ်ခီၣ်ဘၣ်တၢ်ဒ်သိးသိးသ့ၣ်တဖၣ်အံၤအဂီၢ်န့ၣ် ပမ့ၢ်ပှၤဖဲလဲၣ်တဖုလဲၣ်. ယမ့ၢ်ကွၢ်လီၤယသးအီၤန့ၣ်န့ၣ် ယတမ့ၢ်ပှၤလၢအိၣ်လၢတၢ်ဖီခိၣ် ယၤထီၣ်စု ဒီးဟ့ၣ်လီၤတၢ်စိတၢ်ကမီၤဘၣ်. ယတမ့ၢ်ပှၤတဂၤစ့ၢ်ကီးလၢ အိၣ်လၢတၢ်မဲာ်ညါ ဒီးကနၣ် တၢ်သိၣ်တၢ်သီတၢ်ဟ့ၣ်လီၤတၢ်ကလုၢ်ဒီး ဒုးတၢ်လၢတၢ်မဲာ်ညါအီၤဘၣ်. မ့ၢ်တခီန့ၣ် ယပလၢၢ်လီၤဘၣ်ယသးလၢ ယမ့ၢ်ပှၤ ခံဂၤအကျါတဂၤ လၢအဝံစၢၤယိာ်စၢၤနီၤ ဝၤစုဝဲဒ်သိး အသုတလီၤစၢ်လီၤတဂ့ၤ. တၢ်လၢတၢ်မိၣ်တဲအသးဖဲအံၤန့ၣ်န့ၣ် ပဝဲပအိၣ်ဒီးတၢ်လၢ်တဂၤတမံၤတဂၤတမံၤလီၤ လၢပကဆၢထၢၣ် လၢဃုာ်ဒီး ပှၤလၢအတူၢ်ဘၣ်ခီၣ်ဘၣ်တၢ်ဒ်သ့ၣ်တဖၣ်အဂီၢ် ပအိၣ်ဒီး ပတၢ်ဟူးတၢ်ဂဲၤတဂၤတမံၤတဂၤတမံၤလီၤ လိၣ်လၢပကမၤလီၤ. အဃိသတးလၢတၢ်မၤသကိးတဘျီညါ တလိၣ်လၢပပာ်ဒ့ၣ်ပာ်ကမၣ်လိာ်ပသးဘၣ်. မ့မ့ၢ်တခီန့ၣ် ပကအိၣ်ဒီးတၢ်နၢ်ပၢၢ်လိာ်သး မၤစၢၤလိာ်ပသးနီၤ, ဒီးအိၣ်ဒီးတၢ်ဘၣ်ထွဲတူၢ်လိာ်သးလၢအဂ့ၤ, ဖဲပသ့န့ၣ် ပကမၤအီၤဂ့ၤကတၢၢ်. ယနာ်သပှၢ်ကတၢၢ်လၢပမၤတ့ၢ်လံအပူၤကွံာ်, ပမၤအီၤတုၤလၢခဲအံၤဖဲအံၤ, ပကမၤအီၤဆူညါ, အဝဲန့ၣ် ပဘၣ်မၤအဂ့ၤကတၢၢ်လီၤ. ဒီးပမၤတ့ၢ်လံဒီး ပကဆဲးမၤအဂ့ၤကတၢၢ်နီၤ, တုၤလၢပတၢ်မံမီၢ်သ့ၣ်တဖၣ် လၢထီၣ်ပှဲၤထီၣ်တစု ဒီးတၢ်ဂၤတမံၤအံၤန့ၣ် ပထံၣ်ဘၣ်လၢ ယပလၢၢ်ဘၣ်လၢ စီၤမိၤၡ့အတၢ်ယၤထီၣ်အစု, အဝဲန့ၣ်လၢသူၣ်လၢသးတကပၤန့ၣ် ဖံးန့ၢ်အီၤသ့ဒ်အမ့ၢ်တၢ်ထုကဖၣ်လီၤ. ပတၢ်ထုကဖၣ်အသဟီၣ် မ့ၢ်ဆူၣ်ထီၣ်, ပမ့ၢ်ယၤထီၣ်ပစုမ့ၢ်ဆူၣ်ထီၣ်န့ၣ်, မၤသးလၢတၢ်ဘၣ်ဒိဘၣ်ထံးအဝဲန့ၣ်ကစှၤ, ပဘၣ်ဒိဘၣ်ထံးကစှၤ, ဒီးပကမၤန့ၢ်မၤနၢၤတၢ်ကါ, နာ်က့ပတၢ်ထုကဖၣ်အသဟီၣ် မ့ၢ်စှၤလီၤန့ၣ် ပဘၣ်ဒိဘၣ်ထံးကအါ, ဒီးပတၢ်မၤနၢၤကစှၤလီၤဝဲဒၣ်. အဝဲန့ၣ်ပထံၣ်ဘၣ်လၢလံာ်စီဆှံတတီၤအံၤ ဟ့ၣ်ဂံၢ်ဘါပှၤ. အဃိသတးန့ၣ် လၢနီၢ်သးအကျိ, နီၢ်သးအတၢ်စုကဝဲၤ, လၢနခးအီၤတဘျီဒီး ဘၣ်လီၢ်ဘၣ်စးအသးန့ၣ် အဝဲမ့ၢ်ဝဲဒၣ်တၢ်ထုကဖၣ်. နီၢ်ခိအတၢ်စုကဝဲၤဒီး ပခးဘၣ်တခးဘၣ် ပတသ့ဆိကမိၣ်ထဲန့ၣ်ကဲၣ်ဆိး, နာ်က့နီၢ်သးအတၢ်စုကဝဲၤတမံၤညါအံၤနီၤ စးထီၣ်လၢဖိသၣ် တုၤလၢပှၤသးပှၢ်ခိၣ်ဝါမဲာ်ပိာ် နမၤသ့ ယမၤသ့ကိးဂၤဒဲးလီၤ. အဃိသတးန့ၣ် ပမ့ၢ်လီၤစၢ်လၢတၢ်မ့ၢ်တၢ်တမံၤဃီ, ဃုာ်ဒီးပှၤလၢအဘၣ်ကွၢ်ဆၢၣ်မဲာ်တၢ်နီၤ, သွံၣ်လၢတၢ်ဒဲးဘးအသိးသ့ၣ်တဖၣ်အံၤန့ၣ် ပဘၣ်ဂံၢ်လီၤပသးနီၢ်ကီၢ်, တကပၤလၢသူၣ်လၢသး ပမ့ၢ်ဘါထုကဖၣ်အီၤနီၢ်ကီၢ်န့ၣ် တၢ်မၤနၢၤလၢပဆၢမၤနၢၤအီၤန့ၣ် ပကမၤနၢၤအီၤသပှၢ်ကတၢၢ်လီၤ. တမ့ၢ်ထဲအဝဲန့ၣ်ဘၣ်, လၢကျဲလၢပမၤသ့ပမၤတ့ၢ်လံအဂ့ၤကတၢၢ်န့ၣ် ပကဆဲးမၤဒံး, သနာ်က့တကပၤ လၢသူၣ်လၢသးနီၤ, လၢတၢ်ဘါထုကဖၣ်လၢအဝဲသ့ၣ်အဂီၢ်, အဝဲသ့ၣ်အတၢ်လဲၤခီဖျိအတၢ်ကွၢ်ဆၢၣ်မဲာ်န့ၣ် တၢ်ယီၤန့ၣ်တဘှံးဘၣ်အသး ဘၣ်လဲၤခီဖျိဝဲဒၣ် နးနးကျံၤကျံၤလီၤနီၤ. ပှၤလၢအဝံၣ်ဆၢထၢၣ်အီၤသ့န့ၣ် တၢ်လၢယနာ်န့ၣ်မ့ၢ်ဝဲဒၣ် သးမုၢ်စီဆှံကစၢ်နီၤ, ဝံၣ်ဆၢထၢၣ်အဝဲသ့ၣ်သ့, ဝံၣ်ဆၢထၢၣ်အဝဲသ့ၣ်န့ၣ်, ဒီးသးမုၢ်စီဆှံကစၢ်ကဟ့ၣ်အဝဲသ့ၣ်ကျဲကူၣ်နၢၤ, ကျဲကူၣ်နၢၤလၢ ကထံၣ်န့ၢ်ကျဲကူၣ်နၢၤဒီးတၢ်အိၣ်မူအဂ့ၤ ကပူၤဖျဲးဒီးတၢ်ဂာ်သွံၣ်ဂာ်စီၤန့ၣ် တၢ်လၢပလိၣ်ဘၣ်ဒိၣ်ကတၢၢ်လီၤ. အဃိသတးန့ၣ် မ့ၢ်ကျဲတဘိလၢပဘၣ်မၤအီၤသပှၢ်ကတၢၢ်နီၤ, ဒ်သိးတၢ်ဂာ်သွံၣ်ဂာ်စီၤသ့ၣ်တဖၣ်အံၤ ကစှၤလီၤဝဲဒၣ်, ဒီးကျဲကူၣ်နၢၤသ့ၣ်တဖၣ် ကဟဲပၢၢ်ထီၣ်ဒ်သိး ကစၢ်ယွၤသးမုၢ်စီဆှံကစၢ်အတၢ်ဟ့ၣ်ကူၣ်အဝဲသ့ၣ်, အဝဲန့ၣ်ပဘၣ်ဆီလီၤပသးတုၤလီၤတီၤလီၤ လၢတၢ်ထုကဖၣ်တကပၤ ကိးဂၤဒဲးန့ၣ်လီၤ. ပမ့ၢ်မၤဒ်န့ၣ်န့ၣ် ပကမ့ၢ်က့ၤတၢ်တမံၤဃီဒီးအဝဲသ့ၣ်, ဒီးလၢအဝဲသ့ၣ်အတၢ်ဘၣ်ကွၢ်ဆၢၣ်မဲာ်အပူၤန့ၣ် ကစၢ်ယွၤကဟ့ၣ်ဂံၢ်ဘါက့ၤအဝဲသ့ၣ်, ဒီးပကထံၣ်န့ၢ်သကိးကျဲကူၣ်နၢၤ, ဒီးဖီတၢၣ်တၢ်ပညိၣ်လၢ ပကလဲၤအီၤန့ၣ် ပလဲၤအီၤကတုၤ လၢယွၤလၢအမူဝဲတဂၤအတၢ်မၤစၢၤန့ၣ် ပတဲဒ်အံၤသ့စ့ၢ်ကီးန့ၣ်လီၤ. အဃိသတးန့ၣ် ပဝဲကိးဂၤဒဲး နၣ်ရံၣ်ခဲအံၤဖဲအံၤ တၢ်အိၣ်သးဒုတဂ့ၤဘၣ်. သနာ်က့န့ၣ် ကစၢ်ယွၤန့ၣ်ဂ့ၤ. ပမ့ၢ်ကွၢ် တၢ်တမံၤဂ့ၤတမံၤလၢပထံၣ်အီၤသ့ လၢကလံၤကျါမ့ၢ်ဂ့ၤန့ၣ် တၢ်ထုကဖၣ်ဆၢဂ့ၤဆၢဝါ ဒီးတၢ်ဆိၣ်န့ၣ် တၢ်ဆိၣ်န့ၣ်အါန့ၢ်တၢ်ဆၢဂ့ၤဆၢဝါ. အဃိသတးတၢ်ဝဲန့ၣ် ဒ်ပမ့ၢ်ကစၢ်ယွၤအဖိအလံၤသ့ၣ်တဖၣ် တၢ်ဝဲန့ၣ်ပဘၣ်ဆီတလဲအီၤတုၤန့ၣ် လၢတၢ်ဆိၣ်လၢအတဂ့ၤသ့ၣ်တဖၣ်အလီၢ်န့ၣ် လၢတၢ်ထုကဖၣ်ဒိၣ်ဒိၣ်မုၢ်မုၢ် ဒီးတၢ်ပာ်သးတဖျၢၣ်ဃီ ဒီးတၢ်လၢပမၤအီၤသ့အလီၢ်န့ၣ် ပကဆၢထၢၣ်အီၤဂၢၢ်ကျၢၤကျၢၤ, ဒီးပှၤလွံၢ်ဖုအကျါန့ၣ် ပကဆၢတဲာ်လီၤပသးလၢ ပကအိၣ်လၢဖဲလဲၣ်တဖုလဲၣ်, ပကဆၢထၢၣ်ဂၢၢ်ကျၢၤအီၤဒူဒူ, ဒီးဃုာ်ဒီး ယွၤလၢအမူဝဲတဂၤအတၢ်မၤစၢၤပှၤန့ၣ် တၢ်လၢပမုၢ်လၢ်အီၤ, တၢ်လၢပဆၢလဲၤအီၤန့ၣ် ပလဲၤဝဲကတုၤဝဲသပှၢ်ကတၢၢ်န့ၣ် ပသမၢအီၤလီၤဒိၣ်ဘၣ်န့ၣ်လီၤ. အဃိသတးနၣ်ရံၣ်ခဲအံၤဖဲအံၤ ပဟ့ၣ်ဂံၢ်ဘါလီၤပသးလၢ သွံၣ်လၢအတၢ်ဒဲးဘးအတအိၣ်သ့ၣ်တဖၣ်အံၤန့ၣ် ယနာ်သပှၢ်ကတၢၢ်လၢ ကစၢ်ယွၤတလဲၤသဒၣ်အဝဲသ့ၣ်တဘၣ်. မ့မ့ၢ်တခီန့ၣ် ကစၢ်ယွၤထံၣ်တၢ်မၤအသးခဲလၢာ်ခဲဆ့လီၤ. အဃိသတးန့ၣ် လိၣ်လၢပဝဲသ့ၣ်တဖၣ် တၢ်ဂ့ၢ် ဒ်သိးဒီး ပကဆှၢအီၤတုၤကစၢ်ယွၤအအိၣ်, ဒီးကစၢ်ယွၤကဒိကနၣ် ပတၢ်ထုကဖၣ်, ဒီးကစၢ်ယွၤကမၤတၢ်လီၤလး, ဒီးသဝံၣ် လၢအဘၣ်ဂၢ်လီၤအသးအါအါဂီၢ်ဂီၢ်သ့ၣ်တဖၣ်အံၤန့ၣ် ကမ့ၢ်က့ၤတၢ်သးကညီၤလၢကစၢ်ယွၤအမဲာ်ညါဒီး ကစၢ်ယွၤကဒိကနၣ်, ဒီးကစၢ်ယွၤကမၤလၢမၤပှဲၤက့ၤ, မၤဘၣ်လီၢ်ဘၣ်စးက့ၤ, ဒီးကစၢ်ယွၤကသူၣ်ကညီၤသးကညီၤပှၤဒီး ကဆီတလဲန့ၢ်ပှၤတၢ်အိၣ်သးခဲလၢာ်ခဲဆ့န့ၣ် မ့ၢ်တၢ်ဟ့ၣ်ဘါတဆံးတက့ၢ်လၢနၣ်ရံၣ်ခဲအံၤဖဲန့ၣ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး